နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒံးဒီးတၢ်ကစီၣ်တခါ လၢယကဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ ဝ့ၢ်တကူၣ်ခ့သ့ၣ်အတၢ်ကစီၣ်, အဝဲကၢၢ်လီၤတၢ်ကစီၣ်ခိၣ်တီတဲဝဲဒၣ်လၢ ကိၣ်ခးစံၣ်သူး လၢအလဲၤမၤထီၣ်ဝဲကဘီဖိလီၢ်လၤတၢ်သိၣ်လိ လၢဝ့ၢ်တကူၣ်တဂၤ ဖဲအဟဲက့ၤအခါ ပယီၤသုးထံၣ်အီၤ ဒီးဖီၣ်အီၤ လၢဘၣ်လဲၤကဲသုး. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဒီးပှၤတဂၤအံၤန့ၣ် လီၤဂာ်ဘၣ်ယၤလၢမ့ၢ်ပှၤလၢဘၣ်လုၢ်အီၣ်အမိၢ်အပၢ်သ့ၣ်တဖၣ်, မ့ၢ်တဲလိၤလိၤကဲထီၣ်ဝဲဒၣ်ပှၤလၢဃုကျိၣ်ဃုစ့လၢဒၢးပူၤထဲတဂၤမး. အဃိန့ၣ်ဒီး အဝဲပှၤဖီၣ်အီၤကန့ၣ်ဘျီန့ၣ်ဒီး ပကတၢၢ်ဝဲဒၣ်ဖဲဖဲန့ၣ်န့ၣ်, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါ February 15 သီ 2026 ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် ကိၣ်ခးစံၣ်သူး လၢအဝဲလဲၤထီၣ်ဝဲ ကဘီဖိအိၣ်ဒီးလီၢ်လၤတၢ်သိၣ်လိ ဖဲဝ့ၢ်တကူၣ်ဝံၤ အလီၢ်ခံ အဝဲဟဲက့ၤဟးဝဲဆူ အဟံၣ်ဖိဃီဖိလၢအအိၣ်ဆိးလၢစကဲကီၢ်ဒိၣ် ဆါလ့ကၠံကီၢ်ဆၣ်အပူၤအခါ ဘၣ်တၢ်ဖီၣ်အီၤလၢပယီၤသုးတဖၣ် လၢကလဲၤကဲသုးအဂ့ၢ်န့ၣ် ကိၣ်ခးစံၣ်သူး လၢအဘၣ်တၢ်ဖီၣ်အီၤအံၤ အသကိးဖိတဖၣ်စံးဘၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. အဝဲန့ၣ် တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး အဝဲပှၤလၢဘၣ်တၢ်ဖီၣ်အီၤတဂၤအသကိး အသကိးပာ်ဖျါထီၣ်ဝဲဒၣ်ဒီး ရန်ကုန်ခေတ်သစ် အတၢ်ကစီၣ်, အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲလါ February 11 သီအနံၤန့ၣ် ဆါလ့ကၠံကီၢ်ဆၣ် ညီၤပ့ၤကၠံသဝီ ကိၣ်ခးစံၣ်သူးအံၤ ဖဲအဝဲလဲၤထီၣ်ဝဲကဘီဖိလီၢ်လၤတၢ်မၤလိလၢဝ့ၢ်တကူၣ်, ဒီးဖဲအဝဲစံၣ်လီၤတၢ်မၤလိဒီးပာ်လီၤသးလၢ ကက့ၤဟးဆူဆါလ့ကၠံကီၢ်ဆၣ်အခါ, ပှၤအၢပှၤသီအသုးလၢအအိၣ်လၢဝ့ၢ်စကဲတဖၣ် ဖဲပဲကတိၤတၢ်သမံသမိးအလီၢ်န့ၣ် အဝဲဘၣ်တၢ်ဖီၣ်န့ၢ်အီၤ ဒီးက့ၤမိၢ်အီၤလၢအကဘၣ်လဲၤကဲပီၣ်တၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အပှၤမၢကဲပီၣ်တၢ် တဲတၢ်ကစီၣ်ဝဲအဖီခိၣ်တဲဝဲဒၣ်လၢတၢ်ကဲသုး တမ့ၢ်ဂ့ၤတလၢ်ဂ့ၤ အခီပညီန့ၣ်ဒီး ကဘၣ်မၤဝဲဒၣ်တၢ်ဖံးတၢ်မၤလၢပယီၤသုးအကျါလီၤ. ကဘၣ်ဝံကျိဧါ မ့တမ့ၢ်ဘၣ်ကဘၣ်ခးကျိဧါ ကဘၣ်တခါခါလီၤ. အဝဲဒၣ်လဲၤထီၣ်ဝဲဒၣ် မတၤဒုလီၤ ကဘီထံယၤအကၠိနီၤ တဲဝဲဒၣ် အဝဲဟဲက့ၤဟးအခါ ပှၤဖီၣ်အီၤနီၤ. ဝံၤဘျီန့ၣ် တဲဝဲဒၣ် ကိၣ်ခးစံၣ်သူး လၢဘၣ်တၢ်က့ၤဖီၣ်အီၤ လၢပှၤအၢပှၤသီအသုးအံၤန့ၣ် အဝဲမ့ၢ်ပှၤကဘီဖိတဂၤ, ဒီးမ့ၢ်ပှၤလၢအမၤလုၢ်ဒိၣ်အီၣ် လုၢ်ဒုးအီၣ်ဟံၣ်ဖိဃီဖိတဂၤ, ဒီးအဝဲအိၣ်ဒီးအမါ ဒီးအဖိမုၣ်လၢအသးနံၣ် 1 နံၣ် 3 လါတဂၤအဂ့ၢ်, ဒီးအဝဲအမိၢ်ပၢ်ဂံၢ်ပာ်ဘါအီၤ လၢတၢ်အိၣ်တၢ်ဆိးတၢ်အီၣ်တၢ်အီအဂီၢ်, ဒီးလၢအဝဲအဟံၣ်ဖိဃီဖိခဲလၢာ် အတၢ်အိၣ်တၢ်ဆိးအီၣ်အီၤအဂီၢ်, ဒီးတၢ်အိၣ်ဆူၣ်အိၣ်ချ့အဂီၢ် ကိၣ်ခးစံၣ်သူး မ့ၢ်ပှၤတဂၤ လၢအဟံးန့ၢ်မူဒါ လၢဟံၣ်ဖိဃီဖိအဂီၢ်, ဒီးအဝဲအမါအမိၢ် အမံၤပှၢ်ပိာ်မုၣ် မ့ၢ်ပှၤတဂၤလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်တဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ယိၤကိးဝဲဒၣ်လၢ เสาหลัก တၢ်လၢ เสาหลัก န့ၣ်ဒီး အခီပညီ အဝဲမ့ၢ်ပှၤထဲတဂၤလၢအံးထွဲကွၢ်ထွဲဒၢးတဖျၢၣ်န့ၣ်အပူၤ, ကွၢ်ထွဲအမါက့ၤ ကွၢ်ထွဲအမံၤပှၢ်က့ၤ လၢတၢ်လုၢ်အီၣ်နီၢ်ခိသးသမူ ဒီးတဲဝဲအမံၤပှၢ်ပိာ်မုၣ်န့ၣ်ဒီး အတၢ်အိၣ်ဆူၣ်အိၣ်ချ့တဂ့ၤက့ၤဘၣ်. တၢ်တခါအံၤ ပယီၤက့ၤကိးနၤဒုး ကျၢၤလိာ်သးလၢၤဘၣ်ပျၢ်လီၤ တၢ်တခါအံၤဒုး. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် ဖဲတၢ်ဖီၣ်အီၤဝံၤအလီၢ်ခံ လါ February 14 သီအနံၤန့ၣ် ကိၣ်ခးစံၣ်သူးအမါ အနီၢ်ကစၢ်ဒၣ်ဝဲလၢအမ့ၢ်မၢ်ဖၠူးသ့ခဲၣ် အနီၢ်ကစၢ်ကွဲးဆှၢထီၣ်လံာ်တၢ်သးကညီၤ ဆူစကဲကီၢ်ရ့ၣ် ကမျၢၢ်တၢ်ဘၣ်လဲၤကဲသုးကရၢ ဒီးစကဲကီၢ်ဆၣ် တၢ်ကိးကမျၢၢ်လၢဘၣ်လဲၤကဲသုးကရၢအအိၣ် လၢကပတုာ်န့ၢ်အဝဲအတၢ်ဘၣ်လဲၤကဲသုးအံၤ တစိၢ်တလီၢ်အဂီၢ်န့ၣ် သ့ၣ်ညါဘၣ်န့ၣ်လီၤ. အမါန့ၣ်ဒီး ကွဲးထီၣ်ဝဲဒၣ်လံာ်ပရၢ ဃ့ထီၣ်ဝဲဒၣ်တၢ်သးကညီၤလၢ တဘၣ်မၢသးဝးလဲၤကဲသုးဒံးတဂ့ၤ, မ့ၢ်ကသ့က့ဧါ, သုးကွံာ်ဆိတၢ်ဆၢကတီၢ် တကၠိတလီၢ်ကကန့ၣ်မ့ၢ်နီၤ. ဟံၣ်ဖိဃီဖိကွဲးဆၢထီၣ်လံာ်တၢ်သးကညီၤဘၣ်ဃးဒီး တၢ်ကပတုာ်န့ၢ်ဆိအီၤလၢတၢ်ဘၣ်လဲၤကဲသုး ပီၣ်တၢ်တစိၢ်တလီၢ်အံၤ သနာ်က့ သ့ၣ်ညါဘၣ်လၢတၢ်တဟဲက့ၤစံးဆၢကဒါက့ၤဒံးတၢ်နီတမံၤဒံးဘၣ်. ပနၢ်ဟူဘၣ်လၢ အဝဲဘၣ်တၢ်ဖီၣ်အီၤဖဲ စကဲ တၢ်မး 33 အပူၤလီၤ. အဝဲအတၢ်အိၣ်ဆူၣ်အိၣ်ချ့တၢ်အိၣ်သးတခီ မ့ၢ်လၢအဝဲဘၣ်ဒိဒီးစဲးကၢၤအဃိ လၢအခီၣ်လိၤန့ၣ် ဘၣ်ထီဃာ်ဒီးစတံန့ၣ်လီၤ. အဝဲလဲၤထီၣ်ဝဲကဘီဖိလီၢ်လၤတၢ်သိၣ်လိလၢဝ့ၢ်တကူၣ်, ဒီးဖဲအထီၣ်တၢ်မၤလိဝံၤ အဟဲက့ၤအခါန့ၣ် ဘၣ်တၢ်ဖီၣ်မိၢ်အီၤန့ၣ်လီၤ. အဝဲမ့ၢ်ပှၤထဲတဂၤလၢအမိၢ်အဂီၢ်အဃိ, လၢအမိၢ်အဂီၢ်သနာ်က့ အဝဲမ့ၢ်တအိၣ်တဘျီ ပှၤတဂၤတအိၣ်လၢၤနီတဂၤဘၣ် ဒီးအဂၤတမံၤစ့ၢ်ကီး, အဝဲအိၣ်စ့ၢ်ကီးဒီးအမါဒီးအဖိဆံးဆံးဖိန့ၣ်လီၤန့ၣ် ကိးခးစံသူအသကိးတဂၤစံးဝဲန့ၣ်လီၤ. အဝဲအံၤ เหตุผล မ့ၢ် เหตุผล ယိၤတဲဝဲဒၣ် တၢ်ဂ့ၢ်တၢ်ကျိၤလၢတကြၢးဘၣ် လၢကဘၣ်တၢ်လဲၤကွဲအီၤ လဲၤမၢအီၣ်အီၤလၢသုးတၢ်လီၢ်ပူၤတဂ့ၤအဂီၢ်န့ၣ်ဒီး ခီဖျိအဝဲအိၣ်ဒီး အမူဒါလၢဘၣ်အံးထွဲကွၢ်ထွဲတၢ်န့ၣ်လီၤ. အဝဲဒၣ်တကိးပာ်ဖျါဝဲဒၣ်ကကန့ၣ်မ့ၢ်နီၤ. လၢကတၢၢ်န့ၣ်ဒီး တၢ်ကစီၣ်ကွဲးဝဲဒၣ်ကတီၢ်ခဲအံၤ ပှၤအၢပှၤသီအသုးတဖၣ်ဖီၣ်ဒုးဃာ်ကိးခးစံသူ ဖဲစကဲဝ့ၢ် ခီၣ်ချ့သုးရ့ၣ် 33 လီၢ်ခိၣ်သ့ၣ်အပူၤ, ဒီးတဟ့ၣ်ဝဲအခွဲးလၢကထံၣ်လိာ်သး ဒီးအဟံၣ်ဖိဃီဖိဘၣ်, ဒီးတက့ၤစံးဆၢက့ၤစ့ၢ်ကီးတၢ်နီတမံၤဒံးဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤဒီးတၢ်ကစီၣ်တခါအံၤ ခီပညီမ့ၢ်ဝဲဒၣ်ပှၤတဂၤအံၤလီၤ. အဂ့ၢ်အကျိၤလၢအဝဲဒၣ် ဘၣ်ထံၣ်ဘၣ်တိဘၣ်တၢ် လၢအနီၢ်ကစၢ်ဒၣ်ဝဲလၢပယီၤသုးအတၢ်ဖီၣ်အီၤန့ၣ်လီၤ. ဒီးဖီၣ်ပှၤန့ၣ်ဒုးနီၢ်ကီၢ်န့ၣ်ဒီးအဝဲ တမ့ၢ်လၢပှၤဘၣ်တၢ်ကမၣ်ဒီးနီၢ်ကီၢ်န့ၣ်ဒုး ကြၢးဘၣ်လၢဒုးထံၣ်ဝဲဒၣ်ဒီးအဖိမါမ့ၢ် မ့မ့ၢ်က့လၢပှၤဘၣ်တၢ်ကမၣ်န့ၣ် တဒုးထံၣ်ဒီးအဖိမါဘၣ်ဒီး တၢ်တခါန့ၣ် ပနၢ်ပၢၢ်သ့မး. အအံၤတခါအံၤဒီး တၢ်တမ့ၢ်လၢပှၤမၤတၢ်ကမၣ်နီတမံၤဒီး အိၣ်ပှၤဖီၣ်ဆူၣ်အီၤလၢကဘၣ်လဲၤကဲသုးဒီး ပှၤမၤအီၤဒ်သိးဒီးပှၤဘၣ်တၢ်ကမၣ်တဂၤအသိးမ့ၢ် တၢ်အံၤအပိၢ်စၢ်လဲၤသးကန့ၣ်မး. အဃိသတးဒီးန့ၣ်ဒီး ကနၣ်ဒီးဒီးလီၤသးကညီၤတကျိၤက့ၤ ဘၣ်ဆၣ်နာ်က့ဒီး တၢ်လၢတၢ်သးကညီၤဒုး ယဆိကမိၣ်သး တမဲထီၣ်ဖးထီၣ် တလိၣ်ထီၣ်ဖးထီၣ်လၢပယီၤသုးအသးကံၢ်ပူၤဘၣ်ယၢၢ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါကဒီးလၢဒုးသ့ၣ်ညါတံၤဖိသကိးဖိန့ၣ်လီၤ. ပာ်ဖျါဆိပာ်စၢၤထဲအံၤလီၤ. တၢ်ဘျုး.